ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, အခဲဒုးဖဲအဒံးဒီးတၢ်ကစီၣ်ကဒီးလံ ဒီပုၢ်ဒီဝဲၢ်နီၤ, တၢ်ကဲထီၣ်သးန့ၣ် အဝဲဒၣ်ဖဲအဝဲဒၣ်တဂီၤညါအံၤလီၤ, လၢကညီကီၢ်တကပၤမ့ၢ်နီၤ, မ့မ့ၢ်လၢကီၢ်အမဲရကၤလၢတဟါညါအံၤလီၤမ့ၢ်နီၤ, လၢကညီကီၢ်တကပၤန့ၣ် တၢ်ကဲထီၣ်သးတခါလၢပသ့ၣ်ညါဝဲဒၣ်လၢသုးက့တၢတကပၤမ့ၢ်နီၤ, Asia အကျဲမုၢ် sorry လၢဝ့ၢ်တကူၣ်ဒီးမီၣ်လမၠဲၣ်အကျဲမုၢ်န့ၣ် အတူၢ်ဝဲန့ၣ် ဘၣ်တၢ် ပသ့ၣ်ညါဝဲဒၣ်လၢ ဘၣ်တၢ်မၤတဲာ်ဒီးဝဲတူၢ်တဘိမ့ၢ်နီၤ, အခီပညီတူၢ်ဝဲန့ၣ် အဝဲဒၣ်ဖဲတၢ်ကိးဝဲဒၣ်လၢ ကၠုအဲၣ်တဒါ ကၠုအဲၣ်အတူၢ်န့ၣ်မ့ၢ်နီၤ, ကၠုအဲၣ်အတူၢ်န့ၣ် လၢမဟိကန့ၣ် ပှၤမၤတဲာ်ဝဲတဘျီလံဖဲန့ၣ်, ပှၤမၤတဲာ်ဖဲန့ၣ်တဘျီခါ ပသ့ၣ်ညါလၢ အဝဲဒၣ်တူၢ်န့ၣ်တတဲာ်ဝဲဘၣ်, အဝဲတဲာ်ဝဲတက့ၢ်လီၤ. အဃိသတးဒီးသိလ့ၣ်လ့ၣ်လိၤန့ၣ် ဒီးဖဲန့ၣ်အခါန့ၣ် အဝဲဒၣ် အဝဲသုးမီၤစိရိၤတဖၣ်က့ၤဘီက့ၤဒီး အဝဲတဝီညါအံၤန့ၣ် ပှၤလဲၤယါဒ်တူၢ်ဖြးမ့ၢ်နီၤ, တၢ်ကဲထီၣ်သးခီၣ်ထံးခီၣ်ဘိန့ၣ်မ့ၢ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ဒ်လ့ကီၢ်ဆၣ် လၢအမ့ၢ်ဝဲ KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤ တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါမ့ၤ 11 သီ 2024 နံၣ် လၢကညီကီၢ်တကပၤ မ့မ့ၢ်လၢကီၢ်အမဲရကၤတကပၤ မ့ၢ်ဝဲဒၣ်လါမ့ၤသီ 10 ဟါလီၤခီလၢတကပၤန့ၣ် ဂီၤခီမ့ၢ်နီၤ, လၢကညီကီၢ်တကပၤကဘၣ်ဝဲဒၣ်ဖဲဂီၤခီ 4 နၣ်ရံၣ်အဆၢကတီၢ်န့ၣ်, မ့မ့ၢ်လၢကီၢ်အမဲရကၤဒီးကဘၣ်လၢဟါလီၤခီ အဝဲဖဲမုၢ်ကီၢ် 5 နၣ်ရံၣ်န့ၣ် ဘၣ်မနုၤဃိလဲၣ် တၢ်လၢ အဝဲနၣ်ရံၣ်အီၤဒီး အဝဲနီၢ်ကၠး 1 နၣ်ရံၣ်မ့ၢ်နီၤ, မ့မ့ၢ်လၢတကပၤဒ်န့ၣ် အဝဲချ့ဘၣ်လိာ်သးတယိၤကီၢ်အဃိန့ၣ် ကဘၣ်လၢဖဲပအိၣ်တၢ်လီၢ်အံၤမ့ၢ်နီၤ ကဘၣ်လိာ်သးဖဲ ဟါလီၤခီ 5 နၣ်ရံၣ်န့ၣ် သနာ်က့မ့မ့ၢ်လၢကီၢ်လၢကညီကီၢ်တကပၤလၢဘၣ်လၢဂီၤခီ 4 နၣ်ရံၣ်အဆၢကတီၢ်န့ၣ် တဲဝဲဒၣ် ဖဲလါမ့ၤ 11 သီ 2024 နံၣ်မ့ၢ်နီၤ ဝ့ၢ်တကူၣ်ဒီးမီၣ်လမၠဲၣ် သိလ့ၣ်အကျဲမုၢ်နီၤ လၢလ့ၣ်လိၤဝဲဒၣ်နီၤ ခီပညီဝ့ၢ်တကူၣ်ဒီးမီၣ်လမၠဲၣ်သိလ့ၣ်အကျဲမုၢ် လၢပသ့ၣ်ညါဝဲဒၣ်တူၢ်တဘိလၢခီၣ်တဲာ်အသးလၢမ့ၢ်ဝဲကိးဒၣ်လၢ ကၠုအဲၣ်အတူၢ်န့ၣ် KNLA ဒီး PDF လဲၤထုးဝဲဒီးမ့ၣ်ပိၢ်ဖးဒိၣ်အဃိ ဟးဂီၤဝဲဒၣ်ဒီတဘိလၢာ်န့ၣ်လီၤ. ဘၣ်တၢ်ထုးဟးဂီၤဝဲဒီးမ့ၣ်ပိၢ်ဖးဒိၣ်န့ၣ်လီၤ. လၢညါတဘျီ အဝဲတၢ်လဲၤထုးဒီးမ့ၣ်ပိၢ်ဘၣ်ဆၣ်သနာ်က့ တူၢ်န့ၣ်ဟးဂီၤဝဲတက့ၢ်လီၤ. အဃိသတးဒီးသိလ့ၣ်သ့ၣ်တဖၣ်လ့ၣ်လိၤဝဲန့ၣ် လဲၤဝဲဒၣ်ဘျ့ဘျ့ဆှီဆှီန့ၣ်လီၤ. တဘျီညါအံၤဒုး ဟးဂီၤဝဲဒၣ်ဒီတဘိခဲလၢာ်န့ၣ်လီၤ. ဆၢကတီၢ်ခဲအံၤ တၢ်ဒုးကဲထီၣ်ဝဲလၢကညီကီၢ်စဲၣ်အပူၤ ဒီးသုးမီၤစိရိၤသ့ၣ်တဖၣ်သူဝဲဒၣ် အဝဲတၢ်ဆၢထီၣ်ဆၢလီၤဝံစိာ်တီဆၢတဖၣ်အဃိ လၢ KNLA တကပၤတၢ်နဲၣ်လီၤအိၣ်ဝဲဒၣ်လၢ ကယဲၢ်မ့ၢ်သုးမီၤစိရိၤဝံစိာ်တီဆၢ တၢ်ဘၣ်ဘျုး အဝဲတၢ်ဆၢထီၣ်ဆၢလီၤကျဲမ့ၢ်ဂ့ၤ တူၢ်မ့ၢ်ဂ့ၤသ့ၣ်တဖၣ် တၢ်ကဘၣ်ရှဲကွံာ်မၤပျီကွံာ်ခဲလၢာ်လၢ မီၤစိရိၤသ့ၣ်တဖၣ်အဂီၢ် တၢ်တံာ်တာ်ကအိၣ်အဂီၢ်န့ၣ်လီၤ. ဆၢကတီၢ်ခဲအံၤ တၢ်အိၣ်ခိးကွၢ်ဝဲဒၣ်လၢ တူၢ်ဝဲအံၤန့ၣ် သုးမီၤစိရိၤအပှၤသ့ၣ်တဖၣ်တုၤလၢခဲအံၤ တဟဲကးဘူးဝဲနီတဂၤဒံးဘၣ်. ဖဲမုၢ်ကီၢ်ဂီၤခီ 8 နၣ်ရံၣ် လၢကညီကီၢ်တကပၤ လၢပအိၣ်ကဘၣ်ဖဲဟါလီၤခီ 8 နၣ်ရံၣ်ဆၢကတီၢ်န့ၣ် မီၤစိရိၤအသုးမ့ၢ်ဂ့ၤ အပၢၤကီၢ်ပှၤမူဘၣ်ဒါတဖၣ် လၢတက့ၤဟဲမၤဘူးဝဲတဘူၣ်နီတဂၤဘၣ်. လီၤဆီဒၣ်တၢ်လၢကမျၢၢ်တကပၤ ဘံဘူဒီးလဲၤကွၢ်တၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် ကမျၢၢ်ဂၤသုးဂၤန့ၣ် နခွဲးဘၣ်ကီဒိၣ်မးလီၤ လၢအဝဲသ့ၣ်လဲၤကွၢ်န့ၣ်လီၤ တဲဝဲဒၣ်. ဒီးဖဲအပူၤကွံာ် တၢ်သ့ၣ်ညါဝဲဒၣ်ဒ်အံၤမ့ၢ်နီၤ တၢ်အပူၤကွံာ်ခီဖျိလၢတၢ်မၤဟးဂီၤဝဲတူၢ်ဝဲအံၤန့ၣ် သုးမီၤစိရိၤတကပၤ တီၣ်ထီၣ် အဝဲသုးမီၤစိရိၤတကပၤ ထီထီၣ်ဝဲ အဝဲတီၣ်ထီၣ်တီၣ်လီၤဝဲတၢ်စုကဝဲၤကျိချံပှၤသၣ်သ့ၣ်တဖၣ် ဒီးဆှၢထီၣ်ဆှၢလီၤဝဲဒၣ်လၢကမျၢၢ်သိလ့ၣ်လီၤတဘျီအံၤ. အဃိသတးန့ၣ် လၢတၢ်လ့ၣ်လိၤက့ၤထီၣ်အဖီခိၣ်ခဲအံၤန့ၣ် နကအိၣ်ခိးခးဒုးစဲးပြဲးန့ၣ် ကီဒိၣ်မး, မ့ၢ်ကမျၢၢ်ဧါ မ့ၢ်သုးဧါ မ့တမ့ၢ်တခီန့ၣ် ကမၣ်သး ကကမၣ်သးအဃိသတးဒီး တၢ်ဂ့ၢ်ကီအိၣ်ဝဲအဃိ လၢမီၤစိရိၤအတၢ်ဆှၢထီၣ်ဆှၢလီၤဝံစိာ်တီဆၢသ့ၣ်တဖၣ် တၢ်တံာ်တာ်ကအိၣ်ထီၣ်ဝဲအဂီၢ်န့ၣ် တၢ်မၤရှဲကွံာ်ဝဲမီၤစိရိၤအတူၢ်သ့ၣ်တဖၣ်အံၤန့ၣ်လီၤ. တူၢ်သ့ၣ်တဖၣ်အံၤန့ၣ် ဘၣ်တၢ်ဘိၣ်ထီၣ်တ့ထီၣ်ဝဲဒၣ်လၢမီၤစိရိၤသ့ၣ်တဖၣ်မၤဝဲကျိၣ်စ့လီၤ. တဘၣ်ဃးဒီးပှၤတၢ်ပၢၢ်ဆၢဘၣ်အဃိ မီၤစိရိၤသ့ၣ်တဖၣ်သူဝဲတၢ်ဘၣ်ဘျုးဒီး ဒိးကအဲၣ်ဝဲကမျၢၢ်သ့ၣ်တဖၣ်လၢကညီတၢ်ပၢဟီၣ်ကဝီၤအဃိဒီး ဘၣ်တၢ်မၤဟးဂီၤက့ၤဝဲတူၢ်ဝဲအံၤန့ၣ်လီၤ. တူၢ်ဝဲအံၤန့ၣ် ပသ့ၣ်ညါဝဲဒၣ် တဂီၤခီ 8 နၣ်ရံၣ်အဆၢကတီၢ်ဒၣ်လဲာ် တထံၣ်ဝဲဒၣ်သုးမီၤစိရိၤအပၢၢ်ထီၣ်နီတဂၤဘၣ်. ဖဲအပူၤကွံာ် လါယူၤ 29 သီ 2023 နံၣ်အခါန့ၣ် လၢမဟိကတနံၣ်န့ၣ်မ့ၢ်နီၤ ဘၣ်တၢ်မၤတဲာ်ဝဲတဘျီအခါ ဘူးကတုၤဖဲ ခီပညီမ့ၢ်ယူၤလၢလါယူၤလၢညါန့ၣ် ဖဲတၢ်လၢခီပညီန့ၣ် အလါ 10 တီၢ်ပူၤအံၤမ့ၢ်နီၤ တၢ်က့ၤမၤတဲာ်ကဒီးဝဲတဘျီအံၤမ့ၢ်နီၤ. ဒီးဖဲလါယူၤ 29 သီ 2023 နံၣ်အခါန့ၣ် တၢ်မၤဝဲတဘျီဖဲန့ၣ် တၢ်လဲၤမၤတဲာ်ဝဲန့ၣ် တူၢ်ဝဲန့ၣ်တတဲာ်ဝဲဘၣ်. တူၢ်န့ၣ်တတဲာ်ဘၣ်ဒီး အိၣ်တီၢ်ဝဲတက့ၢ် ခီပညီလီၤပှီၢ်တက့ၢ်လီၤ ဒီးကါလ့လိၤဝဲန့ၣ်လီၤ. ဒီးတၢ်သ့ၣ်ညါဘၣ်လၢဖဲန့ၣ်အခါန့ၣ် သုးမီၤစိရိၤသ့ၣ်တဖၣ်ဟဲကွၢ်တၢ် ဒီးအပှၤမၤဘူၣ်ဘၣ်ဒါန့ၣ် ဘၣ်တၢ်လဲၤတၢၤဝဲလၢ drone ယတဲလီၤလၢညါ ဖဲပူၤကွံာ်မဟိန့ၣ်မ့ၢ်နီၤ ဖဲန့ၣ်ပှၤလဲၤတၢၤလီၤဒီးဘိန့ၣ် သံဝဲဒၣ်ပှၤမူဘၣ်ဒါခံဂၤဒီး သုးဖိဒီးပၢၤကီၢ်တကပၤန့ၣ် ဘၣ်ဒိဝဲဒၣ် 30 ဂၤညါန့ၣ်လီၤ. ဒီးအအံၤတဘျီစ့ၢ်ကီးန့ၣ် တၢ်လဲၤမၤတဲာ်ဝဲဒၣ်တူၢ်ဝဲအံၤတဘျီကဒီးလံစ့ၢ်ကီး ဘၣ်ဆၣ်သနာ်က့သုးမီၤစိရိၤ အပှၤဘၣ်မူဘၣ်ဒါဒီးခိၣ်နၢ်သ့ၣ်တဖၣ်တပၢထီၣ်ဝဲနီတဂၤဒံးဘၣ်န့ၣ်လီၤ. အဝဲတူၢ်ဒုးဟးဂီၤဝဲခဲလၢာ်ခဲဆ့လီၤမ့ၢ်နီၤ တၢ်ကစီၣ်န့ၣ်ဟးထီၣ်ဝဲကိၢ်ကိၢ်လၢၤလၢၤလီၤ. ဒီးဒ်န့ၣ်အသိးစ့ၢ်ကီး ဖဲအပူၤကွံာ်နီၤ ဖဲအပူၤကွံာ်ဝဲဒၣ်လါမ့ၤ 6 သီ 2024 အနံၤအခါန့ၣ် ဖဲကၠဲၣ်ထိၣ်ကီၢ်ဆၣ်တကပၤ ကၠဲၣ်ထိၣ်ကီၢ်ဆၣ်အပူၤ လၢပသ့ၣ်ညါဝဲဒၣ်လၢ KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤန့ၣ် ပသ့ၣ်ညါလၢသုးမီၤစိရိၤကျိဖးဒိၣ်ဝဲၤကျိၤအသုးရ့ၣ်လၢမ့ၢ်ဝဲ 310 အသုးရ့ၣ်န့ၣ် အဝဲသ့ၣ်အိၣ်ဆီလီၤအသးလၢ အဝဲ ပသ့ၣ်ညါလၢအိၣ်ဆီလီၤအသးလၢ အဝဲဒၣ် အိၣ်ဆီလီၤသးလၢကိးဒၣ်မတၤ သ့စံယၣ်မ့ၢ်နီၤ sorry မ့ၢ်နီၤ အိၣ်ဆီလီၤသးလၢသ့စံယၣ်တကပၤ, အဝဲသ့ၣ်ခးလီၤဝဲကျိဖးဒိၣ်ဖဲလါမ့ၤ 6 သီ 2024 နံၣ် ကဘၣ်ဝဲဒၣ်ဖဲဂီၤခီ 4 နၣ်ရံၣ် မံးနံး 20 ဒီး 5 နၣ်ရံၣ်အတီၢ်ပူၤ ဖဲအဘၢၣ်စၢၤဖဲန့ၣ် ခးလီၤဝဲကျိဖးဒိၣ် 122 မမ န့ၣ် လၢသဝီပူၤန့ၣ် လွံၢ်ဖျၢၣ် ဒီးကျိဖးဒိၣ်ချံသ့ၣ်တဖၣ်လီၤတဲာ်ဝဲဒၣ်ဆူစံဘျီသဝီပူၤဖဲန့ၣ်ဒီး အဝဲလီၤတဲာ်လၢ rubber ကျိာ်ပူၤဖဲန့ၣ် တဖျၢၣ်ပိၢ်ဖးဝဲဖဲန့ၣ်ဒီး ဘၣ်သံဝဲဒၣ်ကမျၢၢ်တဂၤလၢအမၤတၢ်လၢ rubber ကျိာ်စ့ၢ်ကီး, ဒီးကမျၢၢ်တဂၤန့ၣ် အအိၣ်ဝဲဒၣ်သးနံၣ်အိၣ်ဝဲဒၣ် 45 နံၣ် အမံၤမ့ၢ်လၢ အူသၣ်အီၤ စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကဲထီၣ်သးလၢတၢ်ကမျၢၢ်သံတခါလၢကၠဲၣ်ထိၣ်ကီၢ်ဆၣ် လၢဒူသထူၣ်ကီၢ်ရ့ၣ်, ဒီးမ့မ့ၢ်လၢတၢ်ထုးဟးဂီၤကဒီးမ့ၣ်ပိၢ်ဝဲန့ၣ် ကဲထီၣ်သးလၢဘံလ့ကီၢ်ဆၣ်တကပၤလၢ ပသ့ၣ်ညါလၢကျဲမုၢ်လၢ မီၣ်လမၠဲၣ်ဒီးဝ့ၢ်တကူၣ်ဖဲန့ၣ် ဖဲမဟါတၢ်ယတဲဒံး အဝဲကါတကျၢၢ်မဟါကတခိၣ်ဒံးဒၣ်ဖဲ ကွၢ်ဃုမုၢ်ကနီၤကါတကျၢၢ်တၢ်လီၢ်တတီၤန့ၣ်, အဃိတၢ်တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အသုးမီၤစိရိၤ သိလ့ၣ်လ့ၣ်လိာ်က့ၤထီၣ်ဖဲန့ၣ် တၢ်ဒုးကဲထီၣ်စဲးပြဲး တၢ်ခးကဲထီၣ်ခဲခဲအံၤလီၤ. တၢ်ထုးမီၤစိရိၤဒီးသိလ့ၣ် တၢ်ထုးမီၤစိရိၤသိလ့ၣ်သ့ၣ်တဖၣ်ဒီးမ့ၣ်ပိၢ်ခဲခဲအံၤလီၤ. ဒီးတၢ်ရဲၣ်တၢ်ကျဲၤဝဲအံၤ ပသ့ၣ်ညါဝဲလၢပှၤလၢမၤန့ၣ်မ့ၢ်ဝဲဒၣ် KNLA သုးရ့ၣ်ခံမ့ၢ်နီၤ, KNLA သုးရ့ၣ်ခံတကပၤ တၢ်ဟူးတၢ်ဂဲၤန့ၣ်လီၤ. အဝဲဒၣ် တၢ်လီၢ်ဟီၣ်ကဝီၤဖဲန့ၣ်ခဲအံၤန့ၣ် ခီဖျိလၢသုးမီၤစိရိၤသ့ၣ်တဖၣ် တၢ်ဒုးကဲထီၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ PDF မ့ၢ်ဂ့ၤ ခီဖျိအဝဲသ့ၣ် ဟးအိၣ်ခိးက့ၤဟးဆီလီၤက့ၤဖဲန့ၣ် ခဲခဲအံၤအဃိတၢ်ဒီး အဝဲသ့ၣ်တသူဝဲဒၣ်လၢကမျၢၢ်တပၤလၢၤဘၣ်. အဝဲသ့ၣ် sorry တသူဝဲလၢသုးကါလၢၤဘၣ်. အဝဲသ့ၣ်တၢ်ဟဲထီၣ်န့ၣ် အဝဲသ့ၣ်သူဝဲဒၣ်ဝဲလၢကမျၢၢ်ကါဒီး ဟဲတီတီလီၤတၢ်ဖိတၢ်လံၤလၢကမျၢၢ်ကါ အဃိတၢ်ဒီးတဘျီတခီၣ်န့ၣ် လဲၤပူၤက့ၤပူၤဝဲဒၣ်အဃိတၢ်ဒီး လၢတၢ်သ့ၣ်ညါဝဲဘၣ်ဆၣ်သနာ်က့န့ၣ် တၢ်ခွဲးဝဲတဘၣ်ဘၣ်. တၢ်ခွဲးဝဲတဘၣ်ဘၣ်အဂ့ၢ်အဖီခိၣ်အဃိတၢ်ဒီး တၢ်ရဲၣ်တၢ်ကျဲၤအိၣ်ဝဲလၢမီၤစိရိၤ အတၢ်ဘၣ်ဘျုးကယဲၢ်မ့ၢ်တၢ်ဆၢတၢ်ဆၢလီၤ တၢ်တိၤတၢ်ခီဂာ်သ့ၣ်တဖၣ်အံၤန့ၣ် တၢ်လူၤမၤဟးဂီၤကွံာ်ဝဲခဲလၢာ် တၢ်နဲၣ်လီၤဝဲတၢ်ကဘၣ်မၤဟးဂီၤဝဲအဃိ မဟါတတီၤနာ်က့ဘၣ်ယၤလၢ အဝဲကျဲလၢလဲၤလၢဖၣ်ပူၣ်ဒီးဘံလ့လၢတပၤနာ်က့ လၢတပၤန့ၣ် နာ်က့ပှၤမၤဟးဂီၤတဘိစ့ၢ်ကီးအံၤ တၢ်တဘိစ့ၢ်ကီးဘၣ်တၢ်မၤဟးဂီၤတဘျီညါဒီးတဲာ်ဝဲခဲလၢာ်ခဲဆ့ လီၤပှီၢ်ဝဲခဲလၢာ်ခဲဆ့န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤစ့ၢ်ကီးန့ၣ် ပသ့ၣ်ညါလီၤတၢ်ဂီၤတၢ်ဖီၣ်သ့ၣ်တဖၣ်အိၣ်ဖျါဝဲဒၣ်လီၤမ့ၢ်နီၤ. လၢတၢ်ဂ့ၢ်ဝဲအံၤအဖိနီၤ ဒီပုၢ်ဒီဝဲၢ် ပဟဲတဲလီၤက့ၤတၢ်ကစီၣ်တဟါညါအံၤမ့ၢ်ဒၣ်ထဲလီၤ. တၢ်အဂုၤအဂၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒီးတအိၣ်ဒံးဘၣ်နီၤ. တၢ်ကစီၣ်လၢ update အသးခဲအံၤလၢကဲထီၣ်သးလၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဂုာ်ကျဲးစၢးဟူးဂဲၤဝဲလၢအဂ့ၤကတၢၢ်လၢဟီၣ်ကဝီၤတၢ်လီၢ်တနီၤ ဘၣ်ဆၣ်သနာ်က့ ပှၤလၢအဲၣ်တၢ်ပၢၢ်ဆၢ ပှၤလၢဟူးဂဲၤလၢအသး ဟ့ၣ်လီၤသးတဲာ်တဲာ်နီၢ်နီၢ် မုၢ်လၢ်တၢ်လၢပှၤကလုာ်တၢ်ကပူၤဖျဲးလၢကုလီၤသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ မၤဟးဂီၤဝဲဒုၣ်ဒါ အတၢ်ဟူးတၢ်ဂဲၤသ့ၣ်တဖၣ်လၢကျဲဘိဘိတြီဆၢဝဲလၢအဂ့ၤကတၢၢ်န့ၣ် မ့ၢ်ပှၤလၢလီၤယိၣ်ပာ်ကဲဒိၣ်မးန့ၣ်လီၤ. Okay ဒီပုၢ်ဒီဝဲၢ် ဟါလၢဂ့ၤကိးဂၤဒဲး နၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်ဒီးသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢဂ့ၤနီၤ.